ဂီၤနံၤဟါနၤလၢအဂ့ၤ သမူသကိးသ့ၣ်, ဘ့ၣ်မုာ်ကုလၢ ဘ့ၣ်မုာ်သးဖှံအိၣ်ဆူၣ်အိၣ်ချ့, နဒုၣ်နဒါထီဘိတက့ၢ်. မ့ၢ်ဝဲဒၣ် ယၤ ကီၢ်သူလ့ၤဘိၣ်ဟၣ် အတၢ်ဆၢဂ့ၤဆၢဝါသုန့ၣ်လီၤ. ဆၢဂ့ၤဆၢဝါပှၤကလုာ် လၢထံလီၢ်ကီၢ်ပူၤ လၢထံချၢကီၢ်ချၢ လၢထံဂုၤကီၢ်ဂၤ လၢထံဆၢကီၢ်ဆၢ ခိၣ်နၢ်မိၢ်ပၢ် သရၣ်သမါကမျၢၢ် ထံဖိကီၢ်ဖိခဲလၢာ် လၢဒိကနၣ် ယတၢ်ကတဲလီၤလၢကညီစ့ၢ်ကီးကျိာ်တဖၣ်န့ၣ် မ်သုကအိၣ်မုာ်ဆိးပၢၤန့ၣ်တက့ၢ်. ဒီးတၢ်ဂ့ၢ်တၢ်ကျိၤလၢယကတဲဟီဒီး နီၣ်ဂံၢ်တၢတထံၣ်န့ၣ် မ့ၢ်ဝဲဒၣ်သုးက့ဃုတၢ်ဒုးကစီၣ်, သုးက့ဃုတၢ်ဒုးကစီၣ် ဖဲမဟါတနံၤ အဝဲန့ၣ် တၢ်ကစီၣ်ဒီးယတထံၣ်ဟးထီၣ်ဒံးဘၣ်နီၤ, အဝဲန့ၣ်တခါ ခံခါတခါန့ၣ် အဝဲ ချၢၣ်လွံၢ်ထူၣ် သုးက့သၢ ပယဲက့ၤဟ့ၣ်လီၤသးခံဂၤတၢ်ဂ့ၢ်တၢ်ကျိၤ ဘၣ်န့ၣ်သၢခါတခါ ကမ့ၢ်ဝဲဒၣ် တၢ်ဂ့ၢ်အတၢ်ပိာ်ထွဲ အကလုာ်ကလုာ်န့ၣ်လီၤ. အဝဲတၢ်တၢတခါန့ၣ် ယအဲၣ်ဒိးတဲန့ၣ် အဝဲဖဲမဟါတနံၤန့ၣ် အဝဲ KNLA သုးဒီး PDF သုးသ့ၣ်တဖၣ်လဲၤနုာ်လီၤခးဝဲဒၣ်လ့နီၢ် ပယီၤစခါမံၤလၢလ့နီၢ်န့ၣ် ပှၤကညီအိၣ်လၢ သုးက့ဃုဒီးပှၤလၢသ့ၣ်ညါဝဲဒၣ်ပယီၤစခါသ့ၣ်တဖၣ်န့ၣ် တအိၣ်ဝဲဘၣ်လီၤ. လဲၤနုာ်လီၤခးဝဲဒၣ်လ့နီၢ်ဆၢကတီၢ်န့ၣ် ပယီၤန့ၣ်သံဝဲဒၣ် လွံၢ်ဂၤ ဒီးဘၣ်ဒိသ့ၣ်ကီးဒၣ်အသုးခိၣ်တဂၤမ့ၢ်နီၤ, ဘၣ်ဒိသ့ၣ်ကီးဒၣ်သုးခိၣ်တဂၤ ဒီးပထံၣ်လၢတၢ်ကီတၢ်ခဲန့ၣ်ကအိၣ်ဝဲစ့ၢ်ကီးလီၤ. တနံၤမဲာ်ညါန့ၣ် တနံၤညါအံၤ ဘျီဒုအဝဲပှၤခးအီၤသံဒီးဘၣ်ဒိန့ၣ်ဝံၤဘျီဒီး တနံၤညါအံၤန့ၣ် အဝဲ ပထံၣ်ဘၣ်လၢအဝဲဟဲခးလီၤက့ၤတၢ်လၢသုးက့ဃုဟီၣ်ကဝီၤ ဒီးခးလီၤမကၠူမကၠါတၢ်ကါန့ၣ်ဒီး တၢ်ဘၣ်ယိၣ်ဘၣ်ဘီလၢထံဖိကီၢ်ဖိ ဒီးကမျၢၢ်အဂီၢ် တခးဝဲဒၣ်လၢသုးအိၣ်တၢ်လီၢ်ဘၣ်, ဟးခးမကၠူမကၠါတၢ်တၢ်ကွၢ်လၢတၢ်လူၤဘၣ်အီၤဒီးအဝဲသ့ၣ် ခးဒၣ်န့ၣ်လီၤ. အဝဲန့ၣ် တၢ်ဂ့ၢ်တၢ်ကျိၤတခါ ဒီးလၢနၤမဲာ်ညါန့ၣ် အဝဲဟဲက့ၤဟ့ၣ်လီၤစ့ၢ်ကီးအသးခံဂၤ လၢသုးက့ဃုဟီၣ်ကဝီၤ လၢကြုၢ်တုတပၤန့ၣ် အဝဲန့ၣ်မ့ၢ်စ့ၢ်ကီး လၢကြုၢ်တုအမ့ၢ်တၢ်မနုၤယကယါတဘၣ်ဘၣ်နီၤ, ပှၤတဲဟီဒုးတဲကါန့ၣ် အမ့ၢ်တမ့ၢ်ဒီးတလီၤတံၢ်ဘၣ် တၢ်ကစီၣ်တဟးဒီးဘၣ်အဃိသတးဒီး ဆိကမိၣ်သးဒီးပကထံၣ်လီၤ. အဂ့ၢ်န့ၣ် ဟဲက့ၤဟ့ၣ်လီၤသးတနံၤညါခံဂၤကဒီး ဒီးဟဲခးလီၤဝဲဒၣ်တၢ်လၢ ပှၤကညီအိၣ်တၢ်လီၢ်အဃိသတးဒီး အဝဲကဲဝဲဒၣ်တၢ်ဘၣ်ယိၣ်ဘၣ်ဘီသ့ၣ်တဖၣ် အခးမကၠူမကၠါဝဲဒၣ်တၢ်လီၤ. အဝဲန့ၣ်တခါ ခီဖျိလၢပှၤခးအီၤသံလွံၢ်ဂၤအဃိသတးဒီး ဒီးဘၣ်ဒိဒၣ်သုးခိၣ်တဂၤအဃိသတးန့ၣ် အဝဲကဲအီၤတၢ်သးတမုာ်လၢအဂီၢ်အဃိသတးဒီး အဝဲခးလီၤတၢ်လၢကဘီယူၤန့ၣ်လီၤ. အဝဲန့ၣ် တၢ်ဂ့ၢ်တၢ်ကျိၤလၢယအဲၣ်ဒိးတဲအီၤန့ၣ် တၢတခါ, ဒီးခံခါတခါန့ၣ် တနံၤညါအဝဲယဟံးန့ၢ်ဝဲဒၣ်ဖဲ ခေတ်သစ် Media ပူၤဒီးကွဲးကလဲာ်လီၤ. လၢနာ်က့ Karen National Union ပူၤဒီးကွဲးကလဲာ်လီၤ. အဝဲပယီၤန့ၣ် ဟဲက့ၤဟ့ၣ်လီၤသးခံဂၤ သးဆ့စခါန့ၣ် အဝဲအိၣ်ဝဲဒၣ်ဖဲ ဆီထံ မြို့နယ် ဆီထံကီၢ်ဆၣ်မ့ၢ်နီၤ, ဆီထံကီၢ်ဆၣ် ဟဲက့ၤဟ့ၣ်လီၤသးခံဂၤ, ဒီးအဝဲန့ၣ် KNU ချၢၣ်လွံၢ်ထူၣ်ခိၣ်နၢ်သ့ၣ်တဖၣ် ဟ့ၣ်လၤဟ့ၣ်ကပီၤအီၤလၢ အဝဲန့ၣ် က့အကလီၢ် 40 န့ၣ်လီၤ. ဒီးပှၤတနီၤနီၤဟီန့ၣ် ဒီးပှၤဝဲန့ၣ်ဟဲက့ၤခံဂၤန့ၣ် အိၣ်ဝဲဒၣ်ဖဲ ပယီၤအတပ်ရင်း 350 မ့ၢ်နီၤ, ပယီၤအတပ်ရင်း 350 အလီၢ်ဖဲန့ၣ်, ဒီးဟဲက့ၤခီဖျိလၢအိၣ်ဝဲဒၣ်လၢ SAC အကျါတမုာ်လၢၤဘၣ်အဃိသတးန့ၣ် ဟဲက့ၤဟ့ၣ်လီၤသးလီၤ. ဒီးဟဲက့ၤဟ့ၣ်လီၤသးန့ၣ် ပာ်ဝဲဒၣ်ဒီးအဝဲန့ၣ် MA1 တလဲးတခိၣ်, ဒီး MA2 တခိၣ်, ဒီးကျိဆၣ်န့ၣ် တဂၤန့ၣ် 350 ဧါ, ပာ်ဝဲဒီးကျိအဘီစ့ၢ်ကီး ပာ်ဃုာ်ဝဲဒၣ်န့ၣ်လီၤ. ဒီးတုၤလၢပနၢ်ဟူလၢပှၤမ့ၢ်ခိၣ်နၢ်သ့ၣ်တဖၣ်မ့ၢ်ရဲၣ်ကျဲၤလၢဟ့ၣ်ဝဲဒၣ် ပှၤပယီၤလၢဟဲက့ၤဟ့ၣ်လီၤသးသ့ၣ်တဖၣ်အတၢ်မၤဘူၣ်မၤတီၢ်န့ၣ် ပထံၣ်ဘၣ်လၢပုၢ်ဝဲၢ်တနီၤ တနၢ်ပၢၢ်ဝဲဘၣ်ဒီး တဲဝဲဒၣ်လၢ ဘၣ်မနုၤဃိဘၣ်မၤဘူၣ်ပယီၤဒ်လဲၣ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤထံရူၢ်ကီၢ်သဲးအဂီၢ်ရိတခါလၢ ပကတဲဒ်လဲၣ်န့ၣ် အဝဲမ့ၢ်စ့ၢ်ကီးတၢ်တခူထီၣ်ဝဲဒၣ်ပယီၤသုးလၢကစံးဖျိးအါထီၣ်မ့ၢ်ဂ့ၤ, ဒီးခီပညီဟ့ၣ်အီၤတၢ်မုၢ်လၢ်လၢအမ့ၢ်စံးဖျိးန့ၣ် နာ်က့န့ၣ်တမ့ၢ်လၢသံဘၣ်, ဒီးတကးဒံးဘၣ် က့ကလီၢ် 40 န့ၣ် ပမ့ၢ်ဒွးက့ၤထဲကျိချံဒီးကျိဆၣ်န့ၣ် ဘၣ်ပှ့ၤအီၤကီကီခဲခဲ ဟဲက့ၤအဃိသတးန့ၣ် ပဟ့ၣ်အီၤ ပှၤဟ့ၣ်အီၤန့ၣ် ခီပညီ အသးမံလီၤမး ကျိတခိၣ်ကထီၣ်ဘးလၢအကလီၢ်ဒီကယၤညါ, အဃိသတးန့ၣ် အကလီၢ် 40 လီၤ ဒီးတကးဒံးဘၣ်န့ၣ် ပပှၤကလုာ်န့ၣ် အဝဲအဒုၣ်အဒါစှၤလီၤဖဲန့ၣ်တဂၤခံဂၤ, ဒီးဆူန့ၣ်အမဲာ်ညါတထံၣ်န့ၣ် ပထံၣ်ဘၣ်လၢ ပှၤကလုာ်န့ၣ်အဒုၣ်အဒါစှၤလီၤက့ၤ ဒီးတၢ်လၢအရ့ဒိၣ်ကတၢၢ်န့ၣ် နသ့ၣ်ညါထီၣ်ဝဲဒၣ်ဒုၣ်ဒါတၢ်အိၣ်သး ဒ်လဲၣ်ဒ်လဲၣ်လၢတၢ်ဟူးတၢ်ဂဲၤသ့ၣ်တဖၣ် မ့ၢ်တုၤလၢပှၤစံးဖျိးန့ၣ်ဘျီန့ၣ် အိၣ်ဝဲန့ၣ် အတၢ်ဘံၣ်တၢ်ဘၢတအိၣ်လၢၤဘၣ်, ဒီးအလီၢ်ကျဲတအိၣ်လၢၤဘၣ်, အလီၢ်ကျဲတအိၣ်မး နာ်က့အတၢ်ဘံၣ်တၢ်ဘၢလၢ ကဘၣ်ဒီသဒၢသးဒ်လဲၣ်ဒ်လဲၣ်န့ၣ် အဝဲအတၢ်ဘံၣ်တၢ်ဘၢဖျါထီၣ်မးနီၤ. အဝဲန့ၣ်မ့ၢ်ဝဲဒၣ် သုးက့သၢအတၢ်ကစီၣ်လၢအပာ်ဖျါထီၣ်ဝဲဒၣ်လၢ အဝဲန့ၣ် ခရံာ်ကညီဒီကလုာ်စၢဖှိၣ်ကရၢ အ page အပူၤန့ၣ်လီၤ. ဘၣ်ဆၣ်န့ၣ် အကွဲးလၢပယီၤကျိာ် အဃိသတးဒီး ယက့ၤတဲက့ၤလၢကညီစှီၤကျိာ်န့ၣ်လီၤ. ဒီးဆူညါတခါ ဒ်န့ၣ်အသိးဟ့ၣ်လီၤအသးဝံၤအလီၢ်ခံန့ၣ် တဂီၤညါအံၤလၢအဝဲန့ၣ်န့ၣ် မူကီၢ်ဆၣ်တပၤန့ၣ် ကဘီယူၤဟဲခးလီၤဒၣ်တၢ်ဖဲ ဟီၣ်ခိၣ်ဂီၤ အကပိာ်ကပၤဖဲန့ၣ်မ့ၢ်နီၤ, ပှၤလၢအအိၣ်သုးက့သၢသ့ၣ်တဖၣ်ဒုးသ့ၣ်ညါဘၣ်လီၤ. အဝဲန့ၣ်ဟီၣ်ခိၣ်ဂီၤန့ၣ်အိၣ်ဖဲလဲၣ်, ဟီၣ်ခိၣ်လာ်န့ၣ်အိၣ်ဖဲလဲၣ်, အဝဲန့ၣ်ပယီၤသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဒိၣ်ဒိၣ်မုၢ်မုၢ်အဃိသတးန့ၣ် ဘၣ်တိၢ်သံသး, ဒီးလၢကဘၣ်ရှဲက့ၤဝဲဒၣ်အကျဲန့ၣ် ရှဲက့ၤဒၣ်ဝဲဒၣ်လၢ အဝဲ ကဘီယူၤလီၤ. အဝဲန့ၣ်တခါ ဒီးအဂၤတခါန့ၣ် တၢ်လၢယအဲၣ်ဒိးတဲဟီန့ၣ် အဝဲတနံၤညါအံၤယထံၣ်ဖဲ ခေတ်သစ် Media ကွဲးထီၣ်ဝဲဒၣ်လၢ အဝဲပယီၤန့ၣ် ဒ်သိးဟဲလီၤဝဲဒၣ်ဖဲ ဝ့ၢ် အခီပညီန့ၣ် ဖဲခိၣ် မိုးဗြဲ ဖဲန့ၣ်န့ၣ် အဝဲအပှၤကတိၤတၢ်ပၢတဂၤတဲဝဲဒၣ်လၢ ခီဖျိပယီၤန့ၣ် အဲၣ်ဒိးဟဲနုာ်လီၤဆူကရ့ၣ်နံၤကီၢ်န့ၣ် ဟဲဝဲတဖျိတန့ၢ်လၢၤဘၣ်. ဘၣ်မနုၤလဲၣ်န့ၣ် အဝဲကဘၣ်ဟဲနုာ်လီၤကရ့ၣ်နံၤကီၢ်န့ၣ် ကဘၣ်ဟဲခီဖျိဝဲဒၣ် ဖဲခိၣ် မိုးဗြဲ နာ်က့ကျဲအိၣ်ဒီးအိၣ်ခံဘိမး. နာ်က့ကျဲန့ၣ်တဘိန့ၣ်မ့ၢ် မ့ရိလၢဟဲလီၤလၢ ရှမ်းပြည်နယ် အဃိသတးန့ၣ် အဝဲသ့ၣ်ဟဲနုာ်လီၤဒုးတၢ်လီၤ. ဒီးအဝဲန့ၣ်န့ၣ် ခဲအံၤန့ၣ် ကဟဲလၢခီၣ်ဒ့ ကဟဲလၢကျိဖိန့ၣ် ဟဲဝဲတန့ၢ်လၢၤဘၣ်. ထဲတမံၤန့ၣ် ကဘၣ်မၤက့ၤဒၣ်လၢကဘီယူၤ, ဒီးအဝဲန့ၣ် ကဘီယူၤ ကဘၣ်မၤဒၣ်လၢကဘီယူၤ ဒီးကျိဒိၣ်သ့ၣ်တဖၣ်လီၤ. ခဲန့ၣ် တၢ်ဒုးဖးဆူညါဒီးပှၤတဲတၢ်တဂၤန့ၣ် တဲခီဖျိလၢအဝဲန့ၣ် KNDF မ့ၢ်ဂ့ၤ KA မ့ၢ်ဂ့ၤ, ဒီးအဝဲန့ၣ် ထံဖိကီၢ်ဖိကမျၢၢ်လၢလီၢ်ယံၤမ့ၢ်ဂ့ၤ လီၢ်ဘိမ့ၢ်ဂ့ၤ ဆီၣ်ထွဲမၤစၢၤအဃိသတးန့ၣ် အဝဲဆၢတဲာ် ခီပညီန့ၣ် ဆၢထၢၣ်ဝဲဒၣ်န့ၣ် တုၤလၢမုၢ်မဆါတနံၤညါအံၤဒ်လီၤနီၤ. ဒီးပယီၤန့ၣ် ကဘၣ်တိဆူမဲာ်ညါလၢ ကဘၣ်တိဝဲလၢခီၣ်ဒ့န့ၣ် တိဝဲတန့ၢ်လၢၤဘၣ်. ခီပညီန့ၣ် ကဘၣ်မၤဒၣ်လၢကဘီယူၤလီၤ. အဝဲန့ၣ်တဲဖျါအီၤစ့ၢ်ကီးဝဲဒၣ်ဒ်န့ၣ်လီၤ. ဒီးအဂၤတခါတၢ်လၢယအဲၣ်ဒိးတဲန့ၣ် အဝဲ ခေတ်သစ် Media ဒီးပာ်ဖျါထီၣ်ကလီလၢ BBC ဒီးပာ်ဖျါထီၣ်ကလီ နအိၣ်ဝဲဒၣ်လၢပယီၤကျိာ်. အဝဲန့ၣ်အဂ့ၢ်ဒ်လဲၣ်န့ၣ် ခဲအံၤန့ၣ် ပယီၤအသုးသ့ၣ်တဖၣ်န့ၣ် ခီဖျိလၢအအိၣ်ဖှိၣ်ဝဲဒၣ်အတၢ်ဘံၣ်တၢ်ဘၢ အတၢ်ခိသိၣ်အနီၣ်ဂံၢ်သ့ၣ်တဖၣ် ဖျါထီၣ်ဝဲဒၣ်အတၢ်ဂ့ၢ်တၢ်ကျိၤလၢကမၤတၢ်မနုၤလဲၣ် ကလဲၤတၢ်လဲၣ် ကတၢ်ရဲၣ်တၢ်ကျဲၤ အ strategy ဒီး operation သ့ၣ်တဖၣ်န့ၣ် အိၣ်ဖျါထီၣ်အဃိသတးန့ၣ် ပထံၣ်ဘၣ်လၢအဝဲကစၢ်ကဒဲကဒဲအခိၣ်အနၢ်ဒၣ်လဲာ်န့ၣ် ဖီၣ်လိာ်အသး ဖီၣ်လိာ်အသး ဒီးဟ့ၣ်လိာ်ဝဲအတၢ်ကမၣ် ဒီးပှၤတဂၤန့ၣ် ကဘၣ်လီၤဝဲဒၣ် အဝဲန့ၣ် ကိးဝဲဒၣ်လၢ ပြည်ထဲရေးဝန်ကြီး ဟီ တဲမူဟီ အဝဲန့ၣ် ဘၣ်ဃးလၢ ဆောက်လုပ်ရေး ဟီ ပှၤလၢပှၤလီၢ်လံၤသ့ၣ်တဖၣ်န့ၣ် ဟ့ၣ်ဝဲဒၣ်လၢ ထံၣ်ဝဲဒၣ်လၢခီပညီတၢ်မၤဝဲဒၣ် တၢ်နၢ်ပၢၢ်ဒီး PDF ဒီး ခေတ်သစ် Media ဒီးအဝဲန့ၣ် BBC VOA အဃိသတးန့ၣ် ဒီးပှၤဖီၣ်တၢ်စုကဝဲၤအဃိသတးန့ၣ် အဝဲ ခဲအံၤန့ၣ် ဘၣ်တၢ်ဖီၣ်ဃာ်တၢ်ကိးအီၤန့ၣ် သၢဂၤမ့ၢ်နီၤ. သၢဂၤန့ၣ် အိၣ်ဝဲဒၣ်ဖဲပကိတဲဒီးယၤကိာ်တဲ အဝဲန့ၣ်သၢဂၤမ့ၢ် အဃိသတးန့ၣ် မ့ၢ်တၢ်တခါလၢ အဝဲန့ၣ် တၢ်ဘၣ်ဂံာ်ဂုာ်လၢကစၢ်ပယီၤအခိၣ်အနၢ်ဒၣ်ဝဲကဒဲကဒဲကျါန့ၣ် ခဲအံၤန့ၣ် တၢ်ဘၣ်ဂံာ်ဂုာ်အိၣ်ထီၣ်ဝဲဒၣ် ဒိၣ်ဒိၣ်မုၢ်မုၢ် အါမးမ့ၢ်နီၤ. နပခိးကွၢ်လၢ်ဆူမဲာ်ညါန့ၣ် အကလဲၤသးဒ်လဲၣ် ကမၤသးဒ်လဲၣ်ဒီး အတၢ်ပိာ်ထွဲခံအီၤကဟဲဒ်လဲၣ်န့ၣ် နနၢ်ပှၤပှၤပခိးကွၢ်လၢ်သကိးန့ၣ်တက့ၢ်. ဒီးတၢ်ဂ့ၢ်တၢ်ကျိၤလၢယအဲၣ်ဒိးတဲအီၤလၢခံကတၢၢ်ခီဒီး ဒ်ပသ့ၣ်ညါအသိးလီၤ. ခဲအံၤန့ၣ်လၢ ထံၣ်ဒ့ဘီလ့ဒၢ တပၤန့ၣ် ခီဖျိလၢပယီၤလၢအသုးကျိၤလၢဟဲသ့ၣ်တဖၣ်န့ၣ် က့ၤလိးရှါဝဲဖဲန့ၣ် မ့ၢ်ကမၤလၢာ်ဝဲတၢ်ဆၢကတီၢ်ဧါ မ့ၢ်ကမၤလၢာ်ဝဲဒၣ် အတၢ်ဖျဲးဧါဒီးပတသ့ၣ်ညါဘၣ်. နာ်က့ခဲန့ၣ် ဘီလ့ဒၢန့ၣ် တအိၣ်ဘၣ်လဲၣ်လၢအသဝီဘၣ်မး ကဘၣ်စံၣ်ဒီးတၢ်စိတၢ်အုၣ်ကဲဒ်တၢ်ကီတၢ်ခဲကအိၣ်ဒီဒူၣ်လီၤ. အဃိသတးန့ၣ် ပလိၣ်ဘၣ်စ့ၢ်ကီးဝဲ တၢ်ထုကဖၣ်ဒီးတၢ်ဆၢဂ့ၤဆၢဝါ ပုၢ်ဝဲၢ်လၢအိၣ်လၢလီၢ်ယံၤသ့ၣ်တဖၣ်အဂီၢ်န့ၣ်လီၤ. အဂီၢ်လၢကဆီၣ်ထွဲဝဲသ့ၣ်ဒီးလၢတၢ်ထုကဖၣ်မ့ၢ်ဂ့ၤ တၢ်ထုကဖၣ်မ့ၢ်ဂ့ၤ တၢ်ဆၢဂ့ၤဆၢဝါလၢတဂၤလၢတၢ်စူၢ်တၢ်နာ် တဂၤလၢတၢ်ဘူၣ်တၢ်ဘါဒၣ်မး ခီဖျိလၢအဝဲန့ၣ်ဟဲဟံးက့ၤစခါလၢခ့ဝူၤန့ၣ်တန့ၢ်ဘၣ်. အဃိသတးန့ၣ် အဝဲက့ၤမၤလၢာ်ဂီၤကွံာ်အတၢ်ဆၢကတီၢ် ဒီးလိးရှါဝဲဒၣ်လၢ အဝဲန့ၣ် ဘီလ့ဒၢဟီၣ်ကဝီၤပူၤဖဲန့ၣ်န့ၣ်လီၤ. နာ်က့တၢ်ဒုးတၢ်ယၤန့ၣ် ကဲထီၣ်ကိးနံၤဒဲးလီၤ. ပတဲသ့လီၤ. ဆၢကတီၢ်ခဲအံၤန့ၣ် လၢတၢ်ဂ့ၢ်အဃိသတးန့ၣ် အဲၣ်ဒိးဒုးသ့ၣ်ညါပုၢ်ဝဲၢ်လၢလီၢ်ယံၤလီၢ်ဘိသ့ၣ်တဖၣ်ခဲလၢာ်န့ၣ်လီၤ. တၢ်ဂ့ၢ်တၢ်ကျိၤဒုးတနံၤညါအံၤမ့ၢ်ဒၣ်ပှဲၤလီၤ.